ပဒီပုၢ်ဝဲၢ်ပှၤကွၢ်တၢ်ဖိသ့ၣ်တဖၣ်ကိးနီၢ်ဒဲး လၢမုၢ်တဟါညါ ပထံၣ်လိာ်သးတဘျီကဒီးလၢတဟါညါ ဒ်ယတဲတ့ၢ်အသိးန့ၣ်လီၤ. ပတဟါညါလၢပဝဲဒၣ်အကဲလါ October ဝံသးစူၤ အကဲဝဲဒၣ် လါ October 25 သီ 2017 လၢမ့ၢ်ဟါလီၤခီ 9 နၣ်ရံၣ် ခီဃၣ်ဃၣ်ယဲ ယနီၢ်ကစၢ်ဒၣ်ဝဲ ပဟဲထံၣ်လိာ်သးတဘျီကဒီး ဖဲလၢပတၢ်လီၤမုၢ်လီၤဖးဝဲဒၣ်ယံာ် တၢ်ဆၢကတီၢ်ဝဲဒၣ်ဖးယံာ် လၢတၢ်အိၣ်သးကလုာ်ကလုာ်မ့ၢ်ဖီခိၣ် တမံၤတမံၤဂ့ၤ အဆိကတၢၢ်စံးဘျုးသုဝဲသ့ၣ်တဖၣ်ကိးနီၢ်ဒဲး လၢသုတၢ်ဟ့ၣ်ဂံၢ်ဘါသုတၢ်ဆီၣ်ထွဲ ဒီးဆၢဂ့ၤဆၢဝါသုဝဲသ့ၣ်တဖၣ်ကိးနီၢ်ဒဲး လၢတဟါညါအံၤလၢပတၢ်ထံၣ်လိာ်သးတဘျီကဒီးန့ၣ်လီၤ. လၢတဟါညါပတၢ်ထံၣ်လိာ်သးတဘျီကဒီးန့ၣ် ပတၢ်ဂ့ၢ်တၢ်ကျိၤသ့ၣ်တဖၣ်လၢ ပတၢ်ဟဲထံၣ်လိာ်သးတဘျီညါ မ့ၢ်ဝဲဒၣ်တၢ်ဒုးသ့ၣ်ညါက့ၤပဒီပုၢ်ဝဲၢ်သ့ၣ်တဖၣ်လၢတၢ်မနုၤကကဲလီၤ တၢ်မနုၤကမၤသးဆူမဲာ်ညါသ့ၣ်တဖၣ် လၢလီၤဆီဒၣ်ပှၤကညီဖိသ့ၣ်တဖၣ် ပတၢ်ဟူးတၢ်ဂဲၤခါဆူညါ လီၤဆီဒၣ်ဝဲဒၣ်ခိၣ်နၢ်သ့ၣ်တဖၣ်ဒီး ပှၤသူၣ်ဆူၣ်သးဂဲၤသးစၢ်သ့ၣ်တဖၣ်တနီၤလၢအဝဲသ့ၣ်တဖၣ်တဂုာ်ကျဲးစးထဲဂံၢ်ထဲဘါသကိး လၢတၢ်ကကဲထီၣ်သးခါဆူညါသ့ၣ်တဖၣ်အဂီၢ်လၢ အါဒၣ်တက့ၢ် ပှၤတနီၤဒုးသ့ၣ်ညါဝဲတ့ၢ်လံ ဒီးပှၤတနီၤဒုး နၢ်ဟူတ့ၢ်လံ လၢတၢ်မနုၤကကဲထီၣ်သး လၢတၢ်မနုၤကမၤသးလၢ November 6 သီ လၢတၢ်ကဟဲတၢ်ဆၢကတီၢ်လၢကတုၤဃီၤဝဲဒၣ်လၢစှၤသီအတီၢ်ပူၤန့ၣ်လီၤ. လၢတၢ်န့ၣ်အဃိဒီးတဟါညါဖိသၣ် ပဟဲကွၢ်သကိးဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်တနီၤလၢ ပကဒုးသ့ၣ်ညါက့ၤ ပဒီပုၢ်ဝဲၢ်သ့ၣ်တဖၣ်လၢတၢ်ကဲထီၣ်တ့ၢ်သးဒီးတၢ်ကမၤသးတ့ၢ်လၢ နွံလၢကဟဲတုၤ လၢကဲဆူမဲာ်ညါစှၤနွံ စှၤသီလၢကဟဲတုၤဝဲဒၣ်လၢမ့ၢ်ဝဲဒၣ်လၢ November လၢ 6 သီ လၢ 2017 အတီၢ်ပူၤအံၤ လၢတၢ်ကကဲထီၣ်တ့ၢ်သးလၢဟံၣ်ဝါပူၤ အဝဲမ့ၢ်ဝဲဒၣ်တၢ်ဘၣ်သ့ၣ်ညါလီၤဆီလီၤ ပဒီပုၢ်ဝဲၢ်ပှၤကွၢ်တၢ်ဖိသ့ၣ်တဖၣ် လီၤဆီဒၣ်ကညီဖိသ့ၣ်တဖၣ်ခဲလၢာ်ခဲဆ့လၢအိၣ်ဆိးတ့ၢ်ဝဲလၢကီၢ်အမဲရကၤပူၤ လၢကီၢ် Canada လၢကီၢ် Europe တကပၤဒီးတကးဒံးဘၣ်လၢ အိၣ်ဆိးတ့ၢ်လၢထံလီၢ်ကီၢ်ပူၤတကပၤစ့ၢ်ကီး ဒီးတကးဘၣ်လၢကီၢ်ကၠီၣ်တဲၣ်တကပၤစ့ၢ်ကီး ပှၤကွၢ်လၢမုၢ်တဟါညါသ့ၣ်တဖၣ်ကိးနီၢ်ဒဲး အဝဲမ့ၢ်ဝဲဒၣ်တၢ်ဘိးဘၣ်သ့ၣ်ညါလီၤဆီလီၤလၢပဒီပုၢ်ဝဲၢ်သ့ၣ်တဖၣ်န့ၣ်လီၤ. တၢ်ဘၣ်သ့ၣ်ညါဝဲမ့ၢ်ဝဲဒၣ်တၢ်ဟူးတၢ်ဂဲၤလီၤဆီလီၤလၢပှၤကညီဖိသ့ၣ်တဖၣ်လၢပအိၣ်လၢသကိးလၢကီၢ်အမဲရကၤပူၤသ့ၣ်တဖၣ်လၢတၢ်ဂုာ်ကျဲးစၢး ထဲးဂံၢ်ထဲးဘါသကိးလၢတၢ်ဒုးဖျါထီၣ်က့ၤပှၤကညီကလုာ်ဒူၣ်သ့ၣ်တဖၣ် ဒီးတၢ်ဟူးတၢ်ဂဲၤဒီးတၢ်ရဲၣ်တၢ်ကျဲၤတဘျီညါအံၤန့ၣ် ပကဒုးသ့ၣ်ညါက့ၤပကညီဖိလၢပှၤကွၢ်တၢ်ဖိသ့ၣ်တဖၣ်ကိးနီၢ်ဒဲးလၢမုၢ်တဟါညါသ့ၣ်တဖၣ်န့ၣ် မ့ၢ်ဒ်တၢ်ဂ့ၢ်လၢ်လၢ်သ့ၣ်တဖၣ်အသိးန့ၣ်လီၤ. အဝဲအံၤမ့ၢ်ဝဲဒၣ်ကညီဖိသ့ၣ်တဖၣ်တၢ်ရဲၣ်တၢ်ကျဲၤလၢတၢ်အိၣ်ထီၣ်သးလၢ ကီၢ်အမဲရကၤတဘျီညါအပူၤ ပသ့ၣ်ညါဝဲဒၣ်လၢလါ November 6 သီ 2017 လၢမ့ၢ်ဝဲဒၣ်မုၢ်တနံၤဂီၤခီလၢအနၣ်ရံၣ် 10 ဃၣ်ဃၣ်န့ၣ် အဝဲသ့ၣ်တဖၣ်ကိး ကညီဖိသ့ၣ်တဖၣ် အစှၤကတၢၢ်အဂၤတကျးဃၣ်ဃၣ်န့ၣ် အဝဲသ့ၣ်တဖၣ်ကလဲၤပာ်ဖျါသးလၢဟံၣ်ဝါအပူၤ အဝဲသ့ၣ်တဖၣ်တၢ်တိာ်တၢ်မုၢ်လၢ် မ့ၢ်ဒ်သိးဝဲဒၣ်လၢတဘျီညါအတၢ်တိာ်တၢ်မုၢ်လၢ်န့ၣ် ပသ့ၣ်ညါဝဲဒၣ်လၢ တမ့ၢ်လၢ ကဲဝဲဒၣ်တၢ်လဲၤထီဒါဒီးတၢ်ပူထီၣ်ထီဒါတၢ်ဘၣ် ဒီးအါတက့ၢ် ဒီးအါဒၣ်န့ၣ်စ့ၢ်ကီးန့ၣ် တမ့ၢ်စ့ၢ်ကီးတၢ်မၤကိၢ်မၤဂီၤတၢ်တၢလီၢ်တၢလီၤတၢ်ဘၣ် ဒီးအါန့ၣ်စ့ၢ်ကီး ဒီးဆူမဲာ်ညါတခါ တမ့ၢ်စ့ၢ်ကီးဝဲဒၣ်တၢ် ဘၣ်ဃးဝဲဒၣ်ဒီး တၢ်ပျးဝဲဒၣ်တၢ်ဂံၢ်တၢ်ဘါ တၢ်ဂံၢ်ဆူၣ်ဘါဆူၣ်လၢဘၣ်ဃးဒီးတၢ်ပၢတၢ်ပြးလၢသုးမုၢ်သံၣ်ဘိ တၢ်ဂံၢ်ဆူၣ်ဘါဆူၣ်တကပၤစ့ၢ်ကီးန့ၣ်ဘၣ်. ဒီးလၢခံကတၢၢ်တခါစ့ၢ်ကီးန့ၣ် တမ့ၢ်ဝဲဒၣ်စ့ၢ်ကီးဝဲဒၣ်လၢ ဘၣ်ဃးဝဲဒၣ်ဒီး ထံကီၢ်အတၢ်ပၢတၢ်ပြး တၢ်သိၣ်တၢ်သီ လၢဘၣ်ဃးပဒိၣ်တၢ်သိၣ်တၢ်သီ တၢ်ပၢတၢ်ပြးတကပၤ တမ့ၢ်ဒ်န့ၣ်အသိးစ့ၢ်ကီးဘၣ်. မ့မ့ၢ်တခီန့ၣ်ဒီး တၢ်တိာ်တၢ်မုၢ်လၢ်တၢ်ပညိၣ်တဘျီညါ မ့ၢ်ဒ်သိးဝဲဒၣ်လၢတၢ်အဲၣ်တၢ်ကွံအပူၤန့ၣ် မ့ၢ်ဝဲဒၣ်လၢတၢ်လဲၤပာ်ဖျါသးလၢကညီဖိသ့ၣ်တဖၣ် လၢအတၢ်ထဲးဂံၢ်ထဲးဘါပာ်ဖျါသးလၢတၢ်ဟဲအိၣ်ဆိးသကိးလၢကီၢ်သၢဘ့ၣ်တဘ့ၣ်အပူၤ လၢပဒိးန့ၢ်ဘၣ် အဝံသးစူၤနီၤ လၢပလိၣ်ဘၣ်က့ၤဝဲဒၣ်ကညီဖိသ့ၣ်တဖၣ်အတၢ်သဘျ့ ဒီးတၢ်န့ၣ် တၢ်ခွဲးတၢ်ယာ် တၢ်ထဲသိးတုၤသိးလိာ်သးဒီး ကလုာ်အဂုၤအဂၤလၢပအိၣ် ဒ်ပတဲတ့ၢ်အသိး လၢတၢ်အိၣ်ဆိးတ့ၢ်ဝဲဒၣ်လၢကီၢ်ပယီၤပူၤသ့ၣ်တဖၣ် အဝဲမ့ၢ်ဝဲဒၣ်တၢ်တိာ်တၢ်မုၢ်လၢ်အဖးဒိၣ်တခါ ဒီးတဘျီညါအံၤစ့ၢ်ကီးန့ၣ် လၢတၢ်လဲၤဝဲဒၣ်လၢဟံၣ်ဝါတဘျီညါအံၤန့ၣ် အတၢ်တိာ်တၢ်မုၢ်လၢ်မ့ၢ်ဝဲဒၣ်ဒ်သိးကလဲၤပာ်ဖျါသးဒီးကလဲၤ ပာ်ဖျါထီၣ်က့ၤတၢ်သးတဖျၢၣ်ဃီလီၤဆီဒၣ်ဃုာ်ဒီး အကဲကီၢ်အမဲရကၤသုး အဝံသးစူၤနီၤ ကီၢ်အမဲရကၤပဒိၣ်အပှၤမၤတၢ်ဖိသ့ၣ်တဖၣ် ပှၤမူဘၣ်ဒါသ့ၣ်တဖၣ်ကိးနီၢ်ဒဲးလၢအဝဲသ့ၣ်တဖၣ် တၢ်သးအိၣ်ဒီးတူၢ်လိာ်ပဝဲကညီဖိသ့ၣ်တဖၣ်လၢတၢ်ဟဲအိၣ်ဆိးသကိးလၢကီၢ်သၢဘ့ၣ်တဘ့ၣ်လၢပတအိၣ်ဘၣ်မုာ်အိၣ်ဘၣ်ခုၣ် လၢပတၢ်စံၣ်မုၢ်ဟးဖျိးလၢတၢ်မၤနၢၤ တၢ်မၤသံမၤဝီပဝဲသ့ၣ်တဖၣ်အပူၤ ဒီးတကးဒံးဘၣ်စ့ၢ်ကီးန့ၣ်ဒီး အဝဲကမ့ၢ်စ့ၢ်ကီးဝဲဒၣ်တၢ်တခါလၢဒုးကဲထီၣ်က့ၤ ပဝဲကညီဖိသ့ၣ်တဖၣ် ပတၢ်ခွဲးတၢ်ယာ်လၢပကလဲၤ ပဟဲအိၣ်ဆိးဘၣ်သကိးလၢကီၢ်အမဲရကၤပူၤအံၤ ဒ်သိးပကပာ်ဖျါထီၣ်က့ၤ ပကကဲထီၣ်ဝဲဒၣ်ခၢၣ်စးလၢ ကလုာ်ဒူၣ်သ့ၣ်တဖၣ်လၢအိၣ်ဆိးတ့ၢ်လၢကီၢ်အမဲရကၤ ဝံသးစူၤ လၢကီၢ်ပယီၤသ့ၣ်တဖၣ်လၢဘၣ်တၢ်မၤအၢမၤနး လၢဘၣ်တၢ်မၤသံမၤဝီ လၢဘၣ်တၢ်ဂုာ်ကျဲးစၢးမၤလီၤမၢ်က့ၤအဝဲသ့ၣ်တဖၣ်အစၢၤအသွဲၣ်သ့ၣ်တဖၣ်န့ၣ် အဝဲမ့ၢ်တၢ်တခါလၢတၢ်ပညိၣ်အဒိၣ်ကတၢၢ်တမံၤလၢ ကညီဖိသ့ၣ်တဖၣ်လၢကလဲၤပာ်ဖျါသးလၢဟံၣ်ဝါတဘျီညါအံၤ လၢကပာ် ကဃ့ထီၣ်ဝဲဒၣ်တၢ်ကလုၢ်သ့ၣ်တဖၣ် ကပာ်ဖျါသးလၢ ကဲဝဲဒၣ်ကလုာ်ဒူၣ်ခဲလၢာ်ခၢၣ်စးလၢဘၣ်တၢ်မၤသံမၤဝီဒီးဘၣ်တၢ်မၤနၢၤမၤဃၣ်အီၤလၢကီၢ်ပယီၤပူၤသ့ၣ်တဖၣ်န့ၣ် ဒ်သိးဝဲဒၣ် ကီၢ်အမဲရကၤကီၢ်ခိၣ်ဒီးပဒိၣ်သ့ၣ်တဖၣ် ကသ့ၣ်ညါပိာ်ထွဲဝဲဒၣ်တၢ်မနုၤကဲထီၣ်ဒီးတၢ်မနုၤမၤသးလၢ ကီၢ်ပယီၤပူၤသ့ၣ်တဖၣ် လၢကလုာ်ဒူၣ်သ့ၣ်တဖၣ်အဖီခိၣ် ဒ်သိးဝဲဒၣ်အဝဲသ့ၣ်တဖၣ်န့ၣ် ကပတုာ်က့ၤအတၢ်မၤစၢၤလၢဘၣ်ဃးဒီးတၢ်လၢတကြၢးတဘၣ်ဘၣ်သ့ၣ်တဖၣ် ဒီးတကးဘၣ် လၢတၢ်ဘၣ်မၤဘၣ်လိာ်ဝဲဒၣ်တၢ်ပၢတၢ်ပြးလၢကီၢ်ပယီၤပူၤသ့ၣ်တဖၣ်န့ၣ် အဝဲမ့ၢ်တၢ်တခါလၢကညီဖိသ့ၣ်တဖၣ်လၢ တၢ်ထဲးဂံၢ်ထဲးဘါ ဒ်သိးကလဲၤပာ်ဖျါသးလၢဟံၣ်ဝါတဘျီညါ အတၢ်တိာ်တၢ်မုၢ်လၢ် တၢ်ပညိၣ်အဖးဒိၣ်တမံၤန့ၣ်လီၤ. လၢတၢ်န့ၣ်အဃိဒီး အဝဲမ့ၢ်ဝဲဒၣ်တၢ်ဘၣ်သ့ၣ်ညါတခါလၢ ပဒီပုၢ်ဝဲၢ်သ့ၣ်တဖၣ်အဂီၢ်လၢမုၢ်တဟါညါ ဒ်သိးဝဲဒၣ်ပှၤကွၢ်တၢ်ဖိသ့ၣ်တဖၣ်ကိးနီၢ်ဒဲး ကထံၣ်သ့ၣ်ညါဒီးကသးလီၤပလိာ် ဒီးကနၢ်ပၢၢ်ထွဲစ့ၢ်ကီးဝဲဒၣ်လၢတၢ်လဲၤတဘျီညါလၢတၢ်မနုၤအဂီၢ်လဲၣ် ဒ်ယတဲတ့ၢ်အသိးန့ၣ်လီၤ. တဘျီဒီး အဝဲလၢတၢ်လဲၤတဘျီညါန့ၣ် တမ့ၢ်လၢတၢ်လဲၤပူထီၣ်ထီဒါတၢ်အဂီၢ်ဘၣ်, လၢတမ့ၢ်လၢတၢ်လဲၤမၤတၢထီၣ်တၢလီၤတၢ်အဂီၢ်ဘၣ်, ဒီးတမ့ၢ်စ့ၢ်ကီးဝဲဒၣ်လၢ တၢ်လဲၤပာ်ဖျါထီၣ်ဝဲဒၣ် သုးမုၢ်သံၣ်ဘိအတၢ်ဂံၢ်ဆူၣ်ဘါဆူၣ်အဂီၢ်န့ၣ်ဘၣ်. ဒီးအါရၢစ့ၢ်ကီးန့ၣ် တမ့ၢ်စ့ၢ်ကီးဝဲဒၣ်တၢ်ထံကီၢ်အတၢ်ပၢတၢ်ပြးကဲဝဲဒၣ်န့ၣ်ဘၣ်. လၢတၢ်န့ၣ်အဃိဒီး လၢတၢ်လဲၤတဘျီညါအံၤ မ့ၢ်ဝဲဒၣ်တၢ်လဲၤပာ်ဖျါက့ၤ ကညီအနီၣ်ဂံၢ် လၢက appreciation လၢတၢ်လဲၤပာ်ဖျါထီၣ်က့ၤဝဲဒၣ်စ့ၢ်ကီး တၢ်စံးဘျုးက့ၤလၢကီၢ်အမဲရကၤ လၢတၢ်တူၢ်လိာ်ဝဲဒၣ်ကညီဖိသ့ၣ်တဖၣ် လၢတၢ်ဟဲအိၣ်မုာ်အိၣ်ခုၣ်ဘၣ်ဝဲဒၣ်လၢကီၢ်ပူၤ လၢတၢ်အိၣ်ဝဲဒၣ်လၢပပူၤပဖျဲးလၢကီၢ်အမဲရကၤကီၢ်ပူၤအံၤ ဒီးတကးဘၣ်စ့ၢ်ကီးန့ၣ် တၢ်ပညိၣ်အကါဒိၣ်တမံၤန့ၣ် မ့ၢ်ဝဲဒၣ်ဒ်သိးဝဲဒၣ်လၢ ကီၢ်အမဲရကၤ ပှၤဘၣ်မူဘၣ်ဒါဒီးတကးဘၣ်ကီၢ်ခိၣ်သ့ၣ်တဖၣ် ဒီးဟံၣ်ဝါသ့ၣ်တဖၣ် ကသ့ၣ်ညါဘၣ်ဝဲစ့ၢ်ကီးလၢတၢ်မနုၤကဲထီၣ်သးဒီးတၢ်မနုၤမၤသး လၢကီၢ်ပယီၤပူၤသ့ၣ်တဖၣ်ဒီး တၢ်မနုၤလၢမၤတ့ၢ်အသး လၢကီၢ်ပယီၤပူၤ လၢအနံၣ်တဖၣ်အနံၣ်ဒ်လၢကလုာ်ဒူၣ်လၢအဂုၤအဂၤသ့ၣ်တဖၣ် ဘၣ်စံၣ်မှံဟးဖျိးသ့ၣ်တဖၣ်အဃိန့ၣ်လဲၣ်. လၢတၢ်န့ၣ်အဃိဒီး ပဝဲကညီဖိသ့ၣ်တဖၣ်အံၤ ပမ့ၢ်ဝဲဒၣ်ကလုာ်ဒူၣ်တဒူၣ်လၢပကဆၢထၢၣ်ဝဲဒၣ်လၢကလုာ်ဒူၣ်အါဒူၣ်လၢအိၣ်ဝဲဒၣ်ကီၢ်ပယီၤပူၤလၢဘၣ်ကွၢ်ဆၢၣ်မဲာ်ဝဲဒၣ် တၢ်အဝဲအံၤ ကဲဝဲဒၣ် အခၢၣ်စး လၢတၢ်န့ၣ်အဃိန့ၣ်ဒီး ယနာ်စ့ၢ်ကီးသပှၢ်ကတၢၢ်လၢ တၢ်အဝဲအံၤ ပဝဲကညီဖိသ့ၣ်တဖၣ်ကိးနီၢ်ဂၤဒဲး ပသးကလီၤပလိာ်ဒီး ပကထဲးဂံၢ်ထဲးဘါသကိးလၢပတၢ်လဲၤပာ်ဖျါသးတၢ်ဂံၢ်တၢ်ဘါတဘျီညါအံၤ ဒီးလီၤဆီဒၣ်စ့ၢ်ကီး ကလုာ်ဒူၣ်လၢအဂုၤအဂၤစ့ၢ်ကီးန့ၣ်ဒီး သးမ့ၢ်အိၣ်တဖၣ်စ့ၢ်ကီးန့ၣ် ယနာ်စ့ၢ်ကီးသပှၢ်ကတၢၢ်လၢအဝဲသ့ၣ်တဖၣ်န့ၣ် ကထဲးဂံၢ်ထဲးဘါဒီးကလဲၤဝဲဒၣ်စ့ၢ်ကီးလီၤ. မ်အတၢ်ဆိကမိၣ်ဒီးတၢ်နၢ်ပၢၢ်ဝဲအသုတကမၣ်တဂ့ၤ မ့မ့ၢ်တခီန့ၣ်ဒီး တၢ်လၢလဲၤပာ်ဖျါသးဝဲအံၤ တမ့ၢ်ထဲလၢ ကညီ ကလုာ်ဒူၣ်တဒူၣ်ဘၣ်. မ့မ့ၢ်တခီန့ၣ် ကလုာ်ဒူၣ်ခဲလၢာ်ခဲဆ့လၢဘၣ်တၢ်စံၣ်မှံဟးဖျိးလၢအိၣ်လၢကီၢ်ပယီၤပူၤသ့ၣ်တဖၣ်န့ၣ် အကြၢးဝဲအဘၣ်ဝဲဒၣ်ဒ်သိးအဝဲသ့ၣ်တဖၣ်န့ၣ် ကလဲၤပာ်ဖျါစ့ၢ်ကီးအဝဲသ့ၣ်တဖၣ်တၢ်ဂံၢ်တၢ်ဘါဒီးအတၢ်ခွဲးတၢ်ယာ် လၢဟံၣ်ဝါတဘျီညါအပူၤစ့ၢ်ကီး အဝဲမ့ၢ်ဝဲဒၣ်တၢ်ဘိးဘၣ်သ့ၣ်ညါလီၤဆီဒၣ်ပဒီပုၢ်ဝဲၢ်လၢအိၣ်လၢကီၢ်အမဲရကၤပူၤဒီးတကးဘၣ် ပဒီပုၢ်ဝဲၢ်လၢအိၣ်လၢ ကီၢ်သၢဘ့ၣ်တဘ့ၣ်ပူၤသ့ၣ်တဖၣ်ခဲလၢာ်ခဲဆ့ ဒီးတဘျီဃီစ့ၢ်ကီး မ့ၢ်တၢ်ကွဲမုာ်စ့ၢ်ကီးပဒီပုၢ်ဝဲၢ်လၢအိၣ်လၢ Canada သ့ၣ်တဖၣ်မ့ၢ်ဂ့ၤ, အိၣ်လၢ Europe တကပၤသ့ၣ်တဖၣ်မ့ၢ်ဂ့ၤ, သုဝဲသ့ၣ်တဖၣ်သုမ့ၢ်သ့မ့ၢ်ဘၣ်လၢ သုတၢ်ထဲးဂံၢ်ထဲးဘါမ့ၢ်သ့မ့ၢ်ဘၣ် သုဟဲမ့ၢ်သ့ဒီး ဝံသးစူၤသုကဟဲဘၣ်ဝဲဒၣ်လၢတၢ်မၤသးတဘျီညါအံၤအဖီခိၣ်န့ၣ် အဝဲမ့ၢ်တၢ်တခါလၢ ယအဲၣ်ဒိးဒုးသ့ၣ်ညါက့ၤပဒီပုၢ်ဝဲၢ်ပှၤကွၢ်တၢ်ဖိလၢမုၢ်တဟါညါသ့ၣ်တဖၣ်န့ၣ်လီၤ. ဒီးတဘျီဃီစ့ၢ်ကီးန့ၣ်ဒီး ပဒီပုၢ်ဝဲၢ်အါဂၤသံကွၢ်ယၤလၢဘၣ်ဃးဒီးတၢ်လဲၤထီၣ်လဲၤလီၤအဖီခိၣ် ပသ့ၣ်ညါလီၤ ပအိၣ်လၢကီၢ်သၢဘ့ၣ်တဘ့ၣ်မ့ၢ်တၢ်လၢအကီအခဲလၢတဘျီခီၣ် လၢတၢ်လဲၤထီၣ်လဲၤလီၤအဖီခိၣ် လၢတၢ်ဖံးတၢ်မၤလၢတၢ်အိၣ်တၢ်ဆိးတၢ်ကလုာ်ကလုာ်အမျိုးမျိုးလီၤ. ဘၣ်ဆၣ်သနာ်က့ဒီး တနီၤပဒီပုၢ်ဝဲၢ်သ့ၣ်တဖၣ်လၢ လီၤဆီဒၣ်လၢ တၢ်လဲၤတၢ်က့ၤတသ့တဘၣ်ဘၣ်အဖီခိၣ်န့ၣ်ဒီး ပသ့ၣ်ညါဝဲလၢအကဲ Omaha Lincoln အပူၤန့ၣ် အဝဲသ့ၣ်တဖၣ်န့ၣ် ဆၢတဲာ်ဝဲဒၣ်လၢ တၢ်တနံၤလၢတၢ်မၤအသးလၢ November 6 သီလၢ 2017 လၢမ့ၢ်ဝဲဒၣ်မုၢ်တနံၤဂီၤခီ အနၣ်ရံၣ် 10 ဃၣ်ဃၣ်န့ၣ် အဝဲပှၤလၢလဲၤဝဲဒၣ်တသ့ဘၣ်တဘၣ်ဘၣ်သ့ၣ်တဖၣ်န့ၣ် အဝဲသ့ၣ်ကပာ်ဖှိၣ်ဒီး အဝဲသ့ၣ်ကပာ်ဖှိၣ်ဒီးအသးလၢ Lincoln Nebraska အပူၤ ဖဲန့ၣ် တၢ်ဆၢကတီၢ်တကတီၢ်ဃီလၢအဝဲသ့ၣ်ကပာ်ဖျါ အဝဲသ့ၣ်တၢ်ဆီၣ်ထွဲဝဲဒၣ်ကညီကလုာ်ဒူၣ်သ့ၣ်တဖၣ်လၢလဲၤဝဲဒၣ်လၢဟံၣ်ဝါတဘျီညါအပူၤ အဝဲမ့ၢ်စ့ၢ်ကီးန့ၣ် မ့ၢ်ဝဲဒၣ်တၢ်ရဲၣ်တၢ်ကျဲၤလၢအဂ့ၤတခါလီၤ. ဘၣ်ဆၣ်သနာ်က့ဒီး တၢ်အကါဒိၣ်တၢ်အမိၢ်ပှၢ်တမံၤန့ၣ် မ့ၢ်ဝဲဒၣ်ဒ်သိးဝဲဒၣ်ပကလဲၤပာ်ဖျါပသးလၢ ဟံၣ်ဝါအပူၤ လၢတၢ်သးတဖျၢၣ်ဃီအပူၤန့ၣ် အဝဲမ့ၢ်တၢ်တခါလၢ အဝဲတၢ်တိာ်ပတၢ်မုၢ်လၢ်တၢ်ပညိၣ်န့ၣ်လီၤ. ဘၣ်ဆၣ်န့ၣ် တသ့တဘၣ်ဝဲန့ၣ်ဒီး ဖဲလၢ ပှၤသ့ၣ်တဖၣ်လၢလဲၤမ့ၢ်တသ့တဘၣ်ဝဲသ့ၣ်တဖၣ်န့ၣ်ဒီး မၤဝဲလၢလဲၤပာ်ဖှိၣ်လိာ်သးလၢအကဲ Lincoln Nebraska အပူၤန့ၣ် သ့ဝဲဒၣ်စ့ၢ်ကီးန့ၣ် အဝဲမ့ၢ်တၢ်တခါလၢယအဲၣ်ဒိးဒုးသ့ၣ်ညါက့ၤဒီး ဘိးဘၣ်သ့ၣ်ညါက့ၤပဒီပုၢ်ဝဲၢ်ပှၤကွၢ်တၢ်ဖိလၢမုၢ်တဟါညါသ့ၣ်တဖၣ်န့ၣ်လီၤ. All right, once again, so I just want to give you some of the information about what will happen on November the 6th in 2017. Here in our Karen communities and also in some of the organizations here, and they gather themselves, that they call of themselves to appear in the White House to support our minority ethnic groups in Burma. So this is the main purpose that the joint 10,000 Karen people gathering in Washington, D.C. at the National Mall, the White House, on November the 6th, 2017, Monday at 10 a.m. in the morning. So as the Eastern time. Sorry. So this is the purpose that they're going, but this is not the protest and no violence or no demonstrations, not a political. It is simply peacefully to show up in the unity of the Karen people in the United States, that we appreciate it, and thanks to our U.S. governments, and to request to continue support and protect our Karen people's lives, and including of ethnics in Myanmar from genocide and ethnic cleansings. So this is some of the informations that I want to pass on to the viewers tonight, that I appreciate for you guys in joining me tonight, and then also I want to thank you guys for joining me. And this is the first time that our Karen communities here in America, and I believe that some of the Karen communities that from Canada and the part of Europe, so they're going to join us as they call the Karen Days. So this is the purpose that they want to The government here in America and also at the White House. So they're going to appear at the White House to show them that what been happens in Myanmar, that the Myanmar government has the ruled over all the ethnic groups and also they try to genocide and the cleansing, the ethnic cleansings. That's the purpose for our Karen community here in America that they're going to gather on the November the 6th, 2017. And also this, I just want to invite all the Karen communities here in America and also in Canada and Europe. So part of Europe, somewhere they might join me, I mean, joining us because some have contacted me, asked me the question and some of the information I had just given it out to them. So I would like to invite all of the Karen community all over the globe to, if it's possible, just please come and join us on November 6th in 2017 at the White House. So this is, will be the first time ever that our Karen community will be stand up for ethnic groups in Myanmar for genocides and ethnic cleansings. So if you need some more information, please, you can contact any of the people that I will be give out to you right now. So this is some of the informations that we can contact directly to them. So it says, for more information, please contact us, Saw Claire So, and it's the phone number 315-316-7722. And also Saw Mu Kapal, it's 484-542-5257. And Saw Pues is at 402-739-2934, and Dr. Kevin LaChapelle is at 619-778 and 8433. This is some information to use. Contact them directly and ask them questions or some more information as you would have. တဘျီကဒီး အဝဲမ့ၢ်ဒီးတၢ်ဘၣ်သ့ၣ်ညါလီၤဆီဒၣ်လၢ ပဒီပုၢ်ဝဲၢ်သ့ၣ်တဖၣ်လၢမ့ၢ်အိၣ်ဒီးတၢ်သံကွၢ်လၢတၢ်လဲၤထီၣ်လဲၤလီၤတဘျီညါ မ့မ့ၢ်ဟီန့ၣ် တၢ်သံကွၢ်လၢအဂုၤအဂၤသ့ၣ်တဖၣ် လၢသုကြၢးသ့ၣ်ညါဒီးအဲၣ်ဒိးဝဲဒၣ်အါထီၣ်န့ၣ် ဝံသးစူၤသုကဆဲးကျိးဝဲတဘျီဃီဒီး ပှၤဘၣ်မူဘၣ်ဒါသ့ၣ်တဖၣ်လၢပှၤဂုာ်ကျဲးစၢးထဲးဂံၢ်ထဲးဘါလၢခိၣ်နၢ်သ့ၣ်တဖၣ်လၢဂုာ်ကျဲးစၢး ဒုးအိၣ်ထီၣ်တၢ်ဟူးတၢ်ဂဲၤတဘျီညါ တၢတဂၤလၢမ့ၢ်ဝဲဒၣ်စီၤကျဲးစိလၢအလီတဲစိလၢမ့ၢ်ဝဲဒၣ် 315-316-7722 ဒီးတကးဒံးဘၣ်ဆူမဲာ်ညါတဂၤလၢမ့ၢ်ဝဲဒၣ်စီၤမူကပီၤလၢမ့ၢ်ဝဲဒၣ်ဃိး ဝံသးစူၤနီၤ 484-5257 ဒီးတကးဒံးဘၣ်လၢဆူမဲာ်ညါတဂၤလၢမ့ၢ်ဝဲဒၣ်စီၤဖိအဲၣ်လၢမ့ၢ်ဝဲဒၣ် 482-739-2934 ဒီးလၢအကတၢၢ်တဂၤလၢမ့ၢ်ဝဲဒၣ် Dr. Kevin LaChapelle ဒီးအ phone နီၣ်ဂံၢ်လၢမ့ၢ်ဝဲဒၣ် 617-998-8433 အဝဲမ့ၢ်ဝဲဒၣ်အဝဲသ့ၣ်တၢ်လီတဲစိအတၢ်ဆဲးကျိးဘၣ်ခဲလၢာ်ခဲဆ့ ဖဲလၢပဝဲသ့ၣ်တဖၣ်ပတၢ်သံကွၢ်သံဒိးမ့ၢ်အိၣ်ဒီးတၢ်သ့ၣ်တဖၣ် တၢ်လဲၤထီၣ်လဲၤလီၤမ့ၢ်ဂ့ၤ တၢ်အိၣ်တၢ်ဆိးမ့ၢ်တၢ်ကလုာ်ကလုာ်မ့ၢ်မ့ၢ် ဝံသးစူၤဆဲးကျိးဘၣ်အဝဲသ့ၣ်တဖၣ်တက့ၢ်. အဝဲမ့ၢ်ဒၣ်တၢ်ဘၣ်သ့ၣ်ညါလီၤဆီလၢမုၢ်တဟါညါသ့ၣ်တဖၣ်အဖီခိၣ် လၢတၢ်အိၣ်သးတဘျီညါလၢတၢ်ကကဲထီၣ်သးဒီးတၢ်ကမၤသးဆူညါ လၢကၠၤနံၤကၠၤသီအတီၢ်ပူၤ ယနီၢ်ကစၢ်ဒၣ် Texas School ယဟဲဒုးသ့ၣ်ညါက့ၤပဒီပုၢ်ဝဲၢ်ပှၤကွၢ်တၢ်ဖိလၢမုၢ်တဟါညါ ဒ်ညီနုၢ်တ့ၢ်အသိးအဝဲသ့ၣ်တဖၣ်န့ၣ်လီၤ. ဒီးအန့ၣ်စ့ၢ်ကီးဒီးတချုးပဝဲသ့ၣ်တဖၣ်ပာ်တီၢ်လၢသးကးလၢမုၢ်တဟါညါဒီး ပကွၢ်ကဒါအံၤတၢ်ကစီၣ်လၢအဂၤလၢအိၣ်တ့ၢ်လၢသး လၢတၢ်ကဲထီၣ်သ့ၣ်အသးဒီးတၢ်မၤတ့ၢ်အသး လၢတၢ်လီၢ်တဘျုးတီၤလၢပဝဲသ့ၣ်တဖၣ်ပတ ပကတဲလၢပတ ဟဲဒီးထံၣ်လိာ်ဘၣ်သးလၢတၢ်ဆၢကတီၢ်ကၠၤနံၤကၠၤသီအတီၢ်ပူၤအံၤ, ဒီးပကွၢ်ကဒါက့ၤတၢ်ပူၤကွံာ်ဝဲဒၣ်ဒီတနွံကျၢၤညါလၢကီၢ်အမဲရကၤပူၤအံၤ လီၤဆီဒၣ်လၢ California State သ့ၣ်တဖၣ် အဝဲသ့ၣ်ဘၣ်ကွၢ်ဆၢၣ်မဲာ်ဝဲဒၣ်ဘၣ်ဃးဒီးကလံၤမုၢ်လၢ မ့ၣ်အူအီၣ်တၢ်တကပၤ ဘၣ်မနုၤအဃိလဲၣ် ပကွၢ်ကဒါက့ၤ ဟံၣ်ဃီဟးဂီၤဝဲဒၣ်အါမးဒီး တၢ်သံတၢ်ပှၢ်ဟးဂီၤဝဲဒၣ်အါမးန့ၣ်လီၤ. အစှၤကတၢၢ်ပှၤကညီ ဘူးကထီၣ်ဘးလၢအဂၤ 100 ဃၣ်ဃၣ်လၢအဝဲသ့ၣ်တဖၣ်ဘၣ်တၢ်သံက့ၤဝဲဒၣ်လၢ မ့ၣ်အူအီၣ်တၢ်တဘျီညါအဖီခိၣ်ဒီး ဟံၣ်ဃီဒီးတၢ်ပီးတၢ်လီသ့ၣ်တဖၣ်န့ၣ် ဟးဂီၤဟးဂီၤဝဲဒၣ်အိၣ်ဝဲဒၣ်အါမး လၢအဝဲမ့ၢ်ဝဲဒၣ်တၢ်တမံၤလၢ ကီၢ်အမဲရကၤ ဘၣ်ကွၢ်ဆၢၣ်မဲာ်က့ၤဝဲဒၣ်စ့ၢ်ကီးဖဲလၢကလံၤမုၢ်ဖးဒိၣ်ဟဲတုၤဝဲဒၣ်လၢကီၢ်အမဲရကၤပူၤလီၢ်ခံန့ၣ်လီၤ. အဝဲမ့ၢ်ဒၣ်တၢ်ဘၣ်သ့ၣ်ညါ တၢ်ကစီၣ်တနီၤလၢပဝဲသ့ၣ်တဖၣ်ပဒိးန့ၢ်ဘၣ်ဒီး ပသ့ၣ်ညါတ့ၢ်ဘၣ်ဝဲဒၣ်လၢတၢ်ကဲထီၣ်တ့ၢ်သးလၢပူၤဝဲဒၣ်ကၠၤနံၤကၠၤသီအတီၢ်ပူၤန့ၣ်လီၤ. ဒီးပသ့ၣ်ညါဝဲဒၣ်လၢတၢ်ဆၢကတီၢ်ခဲခဲအံၤန့ၣ် ကီၢ်အမဲရကၤကီၢ်ခိၣ်နီၢ်ကစၢ်ဒၣ်ဝဲ အနီၢ်ကစၢ်ဒၣ်ဝဲဂုာ်ကျဲးစၢးကလဲၤဝဲဒၣ်လၢ Asia လၢ Southeast Asia တကပၤ လၢအကလဲၤလီၤဝဲဒၣ်လၢ ကီၢ် Asia တကပၤ ဒ်သိးဝဲဒၣ်အကလဲၤဒီး မၤဘၣ်လိာ်ဖိးဒ့ဒီးဂုာ်ကျဲးစၢးထံၣ်လိာ်သကိးသးဒီးခိၣ်နၢ်သ့ၣ်တဖၣ်တနီၤ လၢတၢ်ဂ့ၢ်တၢ်ကျိၤလၢဘၣ်ဃးဝဲဒၣ်ဒီး ပသ့ၣ်ညါဝဲဒၣ်လၢ တၢ်ပၢတၢ်ဆှၢလၢဘၣ်ဃးဝဲဒၣ် North Korea တၢ်ဟူးတၢ်ဂဲၤတကပၤ လၢ airlines တကပၤ လၢတၢ်မၤသကိးတၢ်သ့ၣ်တဖၣ် လၢတၢ်န့ၣ်အဃိန့ၣ်ဒီး အဝဲကလဲၤထံၣ်လိာ်သးဒီးထံကီၢ်တဘျုးဘ့ၣ် လၢတၢ်ထံၣ်လိာ်သးဒီးထံကီၢ်တဘျုးဘ့ၣ်န့ၣ် အတၢ်ပညိၣ်လၢမ့ၢ်ဝဲဒၣ် တၢ်ကဖီၣ်လိာ်သကိးစုဒီးတၢ်ကမၤသကိးတၢ် လၢဘၣ်ဃးဒီးတၢ်ပၢတၢ်ပြးတကပၤ တၢ်ဘံၣ်တၢ်ဘၢတကပၤ လၢတၢ်မၤအီၣ်မုၢ်ကျိၤဝဲၤကွာ်တကပၤ ဒီးတၢ်အဒိၣ်န့ၣ်မ့ၢ်ဝဲဒၣ်လၢတၢ်ပၢဆှၢလီၤနီၢ်ကစၢ်သးတၢ်ဘံၣ်တၢ်ဘၢလၢဘၣ်ဃးဝဲဒၣ် North Korea တၢ်ဟူးတၢ်ဂဲၤတကပၤန့ၣ် အဝဲမ့ၢ်တၢ်ပညိၣ်တခါလၢ ကီၢ်အမဲရကၤအကီၢ်ခိၣ်လၢပသ့ၣ်ညါဝဲဒၣ် Donald J Trump နီၢ်ကစၢ်ဒၣ်ဝဲအကလဲၤဝဲဒၣ်လၢ Asia တကပၤတဘျီညါန့ၣ်လီၤ. ဒီးအါဒၣ်န့ၣ်စ့ၢ်ကီးန့ၣ် ပကွၢ်ကဒါတၢ်မနုၤအိၣ်သးဒီးတၢ်မနုၤ